ပှၤတြီၤဂ့ၤမးနၤ, ယီၤဖျိးလံဧါ, ယီၤ, နဘၣ်ယွၤ, ဒိးတွဲတၢ်ဂီၤတဘ့ၣ်ပှၢ်တၢၢ်နီၤ, လၢယၤဘၣ်ဒိးတွဲတၢ်ဂီၤတဘ့ၣ်နီၤ, ပဒိတၢ်ဂ့ၤ ကဘၣ်သ့ၣ်ကိၢ်ဆၢ, နတဲာ် နကတဲာ်ဘၣ်သ့ၣ်ကိၢ်ဆၢ, အဒံခါ, သုတလဲၤနီတဂၤဒီးယၤ ပဟဲခံဂၤလၢ ဖိသၣ်ကၠိဖိ, အိၣ်ဘှံးနံၤကၠိဖိပျၢ်ဟဲက့ၤဟး, ဟဲက့ၤလီၤမး, သုလဲၤထီၣ်တြီၤပူၤယၤ, ကထါတဖျၢၣ်ဒီး ကစၢ်တလဲၤလိာ်သးနီတစဲး, ကထါတဖျၢၣ်ဒီး ကစၢ်တလဲၤလိာ်သးနီတစဲး ဒ်ကထါကနးလီၤ, သရၣ်ဒိၣ်ဖိခွါ, ဖီဘၣ်ဂ့ၤမးန့ၣ်, ဖီ, ပဒီးကျီကျ့ ကျီကျ့, မ့ၢ်ဧါ, လၢကျီကျ့ခံန့ၣ် အိၣ်လၢ အဝဲတၢ်ဖိဃၣ်အိၣ်ဃာ်လၢလၢကၢ်ဒံးဘၣ်ကွၢ်ယၤ, တၢ်ဖိဃၣ်လၢလၢဃာ်အိၣ်မုာ်မး ပအိၣ်ကီၢ်ပယီၤန့ၣ်, ပအိၣ်လၢကီၢ်လါန့ၣ် ကီၢ်ပယီၤဝဲ ပယီၤကျိာ်ပတအိၣ်နီတဘျီ ပအိၣ်လၢကီၢ်လါဃီ, အိၣ်လၢကညီကီၢ်ဆၣ်, ကညီကီၢ်ဆၣ်သးက့, ဖဲလဲၣ်နဲၣ်လီၤဒံး, ဖုယီၢ်ကွၢ်ဂ့ၤဖီ, အတၢ်ကဝဲသရၣ်ဖိ, လဲၤဒ့ဒၣ်ဖုယီၢ်ဝၤမၢနလဲၤဒ့ဒၣ်, ဘၣ်ဒ့ဒၣ်, ဖုယီၢ်ဝၤမၢနဒ့ဒၣ်, ဝၤမၢနဒ့ဒၣ်, ဒ့ဘၣ်ဒီး, တမၤလိဝဲနီတဘျီ, မၢသရၣ်ဖိမၤလိနၤဘျီ, ဟါ မုၣ်ကနီၤဟဲတဂၤမ့ၢ်ဝဲန့ၣ်, သရၣ်ဘျ့ဘျီၣ်ဝါ, မုၣ်ကနီၤပှၢ်, သရၣ်ဘျ့ဘျီၣ်ဝါမၤတၢ်, တထံၣ်ဘၣ်ဖးယံာ်လံ, သရၣ်မုၣ်ဂၤဒၣ်နီၤ, သရၣ်မုၣ်ဂၤဒၣ်မၤတစှၤဝါစီၤ, ကၠီယံာ်ဟဲတူၢ်ဒီးမၤတဘိဒီးဝဲတူၢ်သ့ၣ်ကိၢ်ဆၢ လၢဂ့ၤ ပၢ်ရၣ်ဒိၣ် လၢဂ့ၤ, စဝါဒီခါ, လဲၤထီၣ်ပှၤကလဲၤလီၤ, ကမံးတံာ်ပဝဲဃီပှၤတဲယၤ, ပဝဲကမံး, လဲၤထီၣ်လၢတၢ်ကူၣ်က့ၤထီၣ် လဲၤလီၤလၢတၢ်သးခုကီးလီၤ, ပကဘၣ်လဲၤလီၤ, ကဲ, ဂီၤလၢဂ့ၤ နံၤလၢဂ့ၤ ကိးဂၤဒဲး, ဂီၤလၢဂ့ၤ သးပှၢ်မုၣ်ဂီၤလၢဂ့ၤ, ကနၢခံဘိ, ညါကဝါခံဂၤ မၤကမ့ၢ်ဘၣ်နီၤ, ပှၤတဂၤ မုၢ်ဂၤ, နံၤလၢဂ့ၤနီၤ, နံၤ, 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 ဖုယီၢ်, နံၤလီၤ, သရၣ်မုၣ် လၢဂ့ၤနီၤ ဂီၤလၢဂ့ၤ, ဂီၤလၢဂ့ၤ ကိးဂၤဒဲး, ဂီၤလၢဂ့ၤ, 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 bye bye, ခံဂၤညါတၢ်န့ၣ်, တကးမ့ၢ်ဧါ, လၢယဲ, ဘၣ်အိၣ်ခိးက့ၤ ဂီၤလၢဂ့ၤ, နီၢ်ကဲၤကျံမုၣ်, နီၢ်ကဲၤကျံမုၣ်, ပူၤလီၤလၢတြီၤပူၤလၢဖုယီၢ်ဟဲဘါယွၤ, ဖုယီၢ်ကမၢတဘျုးတဟဲနုာ်လီၤဒံးဘၣ်, ဖုယီၢ်, နအိၣ်တကိးဒီးမနုၤဂၤလၢတၢ်တဂၤနသ့ၣ်ညါ, တၢ်အိၣ်ဖှိၣ်ကါတခိၣ်လဲၤပလီၢ်အါ ဒီးပကမ့ၢ်ပှၤလၢကဲထီၣ်ဘၣ်ခရံာ်အပျဲၢ်အဘီၣ်နီၢ်နီၢ် ပကမၤလိပသး, ဒီးလၢတၢ်ကိးမံၤဒဲးအပူၤဒ်ခရံာ်ဖိတဂၤအသိးန့ၣ်လီၤ. လၢဒီပုၢ်ဒီဝဲၢ်ကျါ, တၢ်ဘိးဘၣ်ခံဂၤမ့ၢ်အိၣ်န့ၣ် တမံၤမံၤဒီး ကတဲာ်ကတီၤပာ်ပသး, ကတဲာ်ကတီၤပာ်ပသး လၢတၢ် ပှၤသ့ၣ်ညါပဂီၢ် ယကိးယဝါတဂၤန့ၣ် မၤဟဲက့ၤလီၤလၢ နီၢ်ကၠီဝံၤလံဧါ, Hello. สวัสดีครับ Please. Please. No, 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 yeah. Yeah. Yeah, good, good. Oh, good. Thank you. Yeah, good. Maybe I don't stay longer after I go out, you know. Yeah, thank you, thank you. I want to see the church. Yeah, I want to see the star, you know. Yeah. Thank you. What time finish this? Oh, yeah. What time it start, what time is finish? เดี๋ยวก็เลิกแล้ว Yeah. Now start. 1 hour finish. 1 hour. นี่แหละตัวละก็ละว่า ခဲအံၤန့ၣ် ပကလဲၤဆူတၢ်ပိာ်ဘၣ်သ့ၣ်ညါသ့ၣ်တဖၣ် လၢဂ့ၤလီၤ ပကစးထီၣ်တၢ်သူၣ်ဝံၣ်သးဆၢလီၤ ဖုယီၤ လၢဂ့ၤနီၤ လၢဂ့ၤ ယၤဒုးဖဲလဲၣ် ပကသးဝံၣ်ဆှၢပၠးယၤဖုယီၤ ပကဃ့လၢကမျၢၢ်ခဲလၢာ်နီၤ ကဂဲၤဆၢထၢၣ်မး ဖုယီၤ က့နီၤ ဖုယီၤ က့နီၤ ပမ့ၢ်က့နီၤဒီးလံ က့ဒီး က့ဒီး က့နီၤ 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 ဖုယီၤ ပှၤမၤကၢ အိၣ်ဘူးဒီးအါတဂ့ၤ တၢ်ဝံတၢ်ဆိၣ်ဂ့ၤ ပှၤမၤကၢသၢဒု ပှၤမၤက့နီၤ အါဒု ပှၤမၤဖုယီၤဒီး ကၢသၢက့နီၤတကဲမနုၤဒုဒီး ဆိကမိၣ်ဝဲဖုယီၤအဖိသၣ်ဒု วันนี้หัวข้อก็คือ กลิ่นตัวนอกสี คริสเตียนแท้นะครับ ပဝဲန့ၣ်န့ၣ် တၢ်ပာ်လီၤတၢ်ဆၢကတီၢ်အံၤမုာ်ဒိၣ်မး ครับผม หัวข้อนี้ก็สนุกแล้วนะครับผม တၢ်မၤကီတချုးလၢလဲၤတၢ်ကစီၣ်မးန့ၣ် ဘၣ်ဃ့ဝံသးစူၤ ก่อนที่จะเข้าสู่คำเทศนาก็ต้องขออภัยพี่น้องก่อน တၢ်လၢတၢ်ကစီၣ်အနီၣ်သ့ၣ်န့ၣ် မ့ၢ်တဲန့ၣ် ဘၣ်ဒိပှၤကညီမးနီၤ ถ้าเราพูดถึงคำแบ่งปันหรือการประกาศที่เป็นเรื่องจริงของแท้เนี่ย ถ้าเราพูดแล้วจะทำให้เราบางคนนั้นเจ็บ ဒီးပမ့ၢ်တဲခရံာ်ဖိလၢအနီၣ်သ့ၣ်န့ၣ် တဘၣ်ဒိပှၤကညီစ့ၢ်ကီးလီၤ တနီၣ်သ့ၣ်အရၢၣ်န့ၣ်မး ถ้าเราพูดถึงคริสเตียนที่แท้จริงก็จะมีผลกระทบต่อคนที่ไม่ใช่คริสเตียนที่แท้จริงอยู่ด้วย မ့ၢ်ဘၣ်ဒိနၤတထံၣ်ဃီန့ၣ် ဟဲက့ၤခရံာ်ဖိလၢအသး เมื่อเราโดนแล้วเนาะ เมื่อเรารู้สึกว่า อุ๊ย มันไม่ได้ มันเจ็บแล้ว ให้เรากลับมาและกลับใจ အဝဲန့ၣ်မ့ၢ်တၢ်ဂ့ၤလၢနဂီၢ် นั่นคือสิ่งที่ดีสำหรับตัวเรา ပကတိၤန့ၢ်တၢ်နီၣ်သ့ၣ်လီၤ เราจะได้รับสิ่งที่เป็นของแท้ အဃိသတးဒီး ဝဲန့ၣ်န့ၣ် လၢပကလဲၤဆူတၢ်ကစီၣ်န့ၣ် ဘၣ်ဃ့ဝံသးစူၤဆိမး ဘၣ်တ့ၢ်လီၤသး เพราะฉะนั้นก่อนที่จะเข้าสู่เนื้อหาก็ต้องขออภัยพี่น้องก่อน กลัวว่าจะไปกระทบพี่น้องบางคนนะครับผม ဒီးမ့ၢ်ဘၣ်နၤန့ၣ် နဘၣ်သးခုစ့ၢ်ကီးလီၤ ถ้าโดนเรา เราต้องชื่นชมยินดีนะครับผม ဘီသးန့ၣ်ထံကီၢ်လီၤ เราสามารถที่จะเปลี่ยนแปลงตัวเองได้ทันที အဃိသတးဒီး သးကဒီး ခရံာ်ဖိအနီၣ်သ့ၣ် เพราะฉะนั้นนะครับ เรื่องที่เกี่ยวข้องกับคริสเตียนที่แท้จริง ပမ့ၢ်ကွၢ်ဖဲလံာ်မၤတၢ်အဆၢဒိၣ် 11 အဆၢဖိ 26 ถ้าเราดูในพระธรรมกิจการบทที่ 11 ข้อที่ ယီၢ်လဲၤဘါယွၤဟဲက့ၤလံ ယီၢ် ဘၣ်က့ၤဒိတၢ်ဂၤလၢဟံၣ်မဲာ်ညါ ဟၢဖၢဝံၤဝဲတထံၣ်ဒ်မုၢ်က လၢဟံၣ်န့ၣ် တံၤတံၤဒါပှ့ၤပာ်အိၣ်က့ၤ, ဒီးဝဲတဟ့ၣ်အီၣ်ကွဲၢ်ယၤလၢတၢ်မၤလိလီၤ. တၢ်မၤလိဝဲအီၣ်ကွဲၢ်ဝဲလၢ တၢ်မၤတဂ့ၤပတဲဒိ, ဒီးမ့ၢ်ယၤလၢဒီး, တၢ်ဖိသၣ်ဒုးအဲၣ်ဘၣ်နၤလီၤ. လၢန့ၣ် တူတူက့ၤပီၤတံၤဒါခံန့ၣ် ဟီအီၣ်နကမၤလီၤအံၤ, နက့ၤတကါအီၤ, နက့ၤဒီးစဲးကဲးအီၤ, ဘၣ်လဲၤဒီးစဲးကဲးယလီၤ. ဒီးယသရၣ်တဟဲက့ၤဒံးဧါ, သရၣ် လ့ဖးဒိၣ်ဧါ, လ့ခ့ဧါ, ယပှၤကွၢ် တမ့ၢ်လ့ခ့ဧါ, ပှၤဟဲဘၣ်သးထီၣ်တၢ်လီၢ်ဒ်, နနဘၣ်သးထီၣ်တၢ်လီၢ်ယတ တဲထီၣ်ဒံးတမ့ၢ် ဖိလၢပအိၣ်မ့ၢ်အီၣ်စ့ၢ်ကီးမးမး, ပအိၣ်ဝဲလီၤ, ယဖိကံၢ်ဘီဒီးကံန့ၣ်ဒီး, က့ၤ ဝဲကိးနၤဖုယါ, ပှၤတကိးနၤလၢအဝဲသရၣ်လူၢ်ဂ့ၤပာ်နီတဂၤလၢၤဘၣ်နီၤ. မုာ်တပှၢ်နီၤ, မုာ်တပှၢ်, ဝဲလၢက့ၤရၣ်, ပှၤလိၣ်ဘၣ်မး ပှၤတန့ၢ်အီၤန့ၣ်, ပှၤရၤတဲဒၣ်ကနၣ်မုာ်မး, ပှၤလိၣ်ဘၣ်မး ပှၤတန့ၢ်ဘၣ်မး. ဘၣ်လၢ ဘၣ်လၢကဒီး, အတၢ်ဆ့ကတီၢ်မ့ၢ်တတုၤဘၣ်မး နတန့ၢ်ဘၣ်ပာ်ယံၤန့ၣ်, ပှၤတဲဒၣ်ဟး ကွံာ်ထိၣ်ဒ့ဘ့ၣ်, ကဘၣ်ဝဲထိၣ်ဒ့ အိၣ် ဖုယီၢ်ဝဲ, ပှၤသ့ၣ်ညါနၤလၢာ်လံ ကိးလၢဖုယီၢ် ယတၢ်ယခိၣ်တိလီၤ ယကိးတၢတၢလီၤနၤဖုယီၢ်နီၤ, ယၤဘၣ်, ယၤန့ၣ်ဧါ, ဟးမၤကြီဘၣ် ပှၤကိးနၤခိၣ်တိလၢဖိတူၢ်ပၢ်, ပှၤကိးနၤဝဲ ဖုမ့ၢ်, ဖုပီၢ်မဲ ဖုအါမဲ ပှၤကိးနၤ, ပှၤကိးနၤ, ပှၤတကိးဖုယီၢ်နီတဂၤဘၣ်, ယၤလီၤ ယကိးနၤဖုယီၢ် ဖုယီၢ်လၢာ်ကၠီခါအံၤ, ဟဲ, ဘၣ်ဝဲ, ဘၣ်ယၤလၢ, မဟါတဟါတနွံန့ၣ်, ဟ့ၣ်ပှၤစ့လံ, ပှၤကၠီညၣ်လံဧါ, မဟါတနွံဘၣ်လံ, ပှၤတဲလီၤဖိလီၤမ့ၢ်ဘၣ်လဲၤအိၣ်ဖှိၣ်လၢန့ၣ်, ဖဲသုကွဲတၢ်စံးဘျုးန့ၣ်, ပှၤတဲဘၣ်ဘၣ်, ဖဲ ဖဲပှၤအိၣ်ဖှိၣ်တနံၤဘၣ်တဲလီၤ, မ့ၢ်နီၣ်ဝဲသ့ၣ်ဧါ ယၤဘၣ်ယတနီၣ်, ယၤနနီၣ်ယဘၣ်, တဲလီၤဝဲ, က့ၤဟၢဖၢမုာ်ဘၣ်, ဟၢဖၢမ့ၢ်မုာ်န့ၣ် အသးဝံၣ်တၢ်လံ, မုာ်, အိၣ်ကီးလဲၣ်, ဒိးတၢ်တၢ်ဂီၤဒီးယၤဖုယီၢ်ဘ့ၣ်အိၣ်ကိး, ဂဲၤဆၢထၢၣ်ဖဲ, မုၢ်ခီၣ်ထံးနံၤဒီး ဆ့ကၤဒ်သိးဒီး တၢ်အိၣ်လၢပုၢ်ဒါ, ဆၢထၢၣ်ဖဲနီၤ, အံၤဒိကၢ်နီၤ, ဒိကၢ်, ဆီၣ်ဖဲနီၤ, တၢ ခံ သၢ ယၤ ပာ်လီၤဆိ ဆီၣ်ဖဲယၤ, ဆီၣ်တၢ်ဖျၢၣ်အံၤလီၤတဲ, အအံၤဒိ video က့ ဆီၣ်ဒိ, တၢ်ဂီၤက့န့ၣ်က့ယၤန့ၣ်, ဒိနီၤ, ใช่ ใช่ နၢ်ဟူ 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 နၢ်ဟူ, မၤတၢ, ခီပာ်ယၤ, ခီပာ်ဘၣ် ပာ်ဘၣ်, တကိးနီၤ, မ့ၢ်, တၢ ခံ သၢ, တၢ ခံ သၢ, လၢခီပာ်လဲၤအိၣ်လၢ, ခီပာ် ခီပာ်အံၤမး, မၤတၢ, ခံ သၢ, တၢ ခံ, တၢ ခံ သၢ, OK, တၢ ခံ သၢ, မပြောနဲ့တော့, နကက့ၤဆူအီၣ်, ဖုယီၢ်က့ၤလၢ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 , က့ၤဘၣ်မီၤထူတိ ဒီးမၤသဲဟံးနၤဃါန့ၣ်မး ဖံနုာ်ဘၣ်ဒီး ဖံနုာ်က့ၤ မၤအီၣ်မၤတကဲဘၣ် က့ၤယၤ က့ၤယၤ နံၣ်နီၣ် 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 နံၣ် ဟဲ ဘၣ်ပာ်ဘၣ်ထံယီၤအခဲထံ ယၤန့ၣ်ယဘၣ်ဆူလိာ်ကွဲယၤ ဟ အီၣ်မ့ၤ လီၤဒိၣ်ဒီးမ့ၢ် လၢပယီၤ အဆ့ကၤခိၣ်ကစၢ်ဘ့ၣ်ကုဘၣ်ပဲလီၤဝဲတလံ ဒီပုၢ်ဝဲၢ်သ့ၣ် ဖုယီၢ်ဘါယွၤဝံၤလံ က့ၤလီၤ ဘၣ်ဘၣ်ကိးဂၤဒဲးထံၣ်ဧါ လီၤယဆၢ ဖုယီၢ် ပှၤကလဲၤလၢ နကလဲၤဘျီ အိၣ်မ့ၢ်ဝဲန့ၣ် နပာ်ဃာ်ဘၣ်ဒီးအဆ့ကၤ နဟဲသီလၢခံ ပာ်ဖဲန့ၣ်မူခိၣ်မ့ၢ်စူၤဘၣ်ကၠီလီၤ ဝဲဒ့မုၣ် ဘၣ်ဘၣ် ယၤ နဒ့မုၣ်လၢယၤ သရၣ်ဆၢခု ဖုသၣ်မုၣ်အဲၣ်တဲတၢ်ဒီးထံၣ် လၢယၤ နလဲၤဖဲလဲၣ်န့ၣ် နနံၣ်ကလီၤလိၤနီၤ ကိးဘူၣ်ကဲ လဲၤဒီးသိဘ့သ့ၣ်စးဒ့ ဘူၣ်က့မၤချ့ ဒ်ဒၣ်အဝဲသရၣ် ကၠီဒၣ် သရၣ်သ့ၣ်မနၤကလဲၤလၢမဲာ်ညါခဲကၢၤဒီး ကွၢ်ကးက့ၤတဲတၢ်တချုးဘၣ် အဝဲပှၤကဲဒၣ်ကွၢ်ကးနၤ အါလံနီၤ ကိာ်ပူၤပှဲၤထူၣ် ဒီးပတဂဲၤဒီးနၤတၢ်နီတမံၤ ပဟဲဒိန့ၢ်နၤ ပှၤကွၢ်နၤဂ့ၤ အါလံ ဝဲပလဲၤဝဲသ့ၣ် ဝဲ ဝဲပဘၣ်လဲၤဒီးပလဲၤဝဲ နမၤမံၤလဲၣ်ဟီ လၢနၤနတက့ၤဒံး ပကလဲၤဒ်လဲၣ်ဟီ နဘၣ်က့ၤဆိ ဝဲပမါအိၣ်ဒီး နမါအိၣ်တ့ၢ်လၢန့ၣ်ဒီးနလဲၤ မၤလၢလၢ ယိၣ်ဒီးအဖုအတၢ်ထီၣ်မီန့ၣ် တဘၣ်တၢ်နီတမံၤဧါ လၢယၤဟီတဲ ပျီ နက့ၤတုၤ နက့ၤပှ့ၤ တၢ်မံၤမံၤယၤ ယကဲမနၤက့ၤတၢ် အိၣ်တ့ၢ်လၢန့ၣ် အိၣ်တ့ၢ်လၢပှၤဆဲး မုၢ်နၤဃီယၤ ပှၤဃုပျဲတၢ်တဘၣ်အံၤ ဒီး နလဲၤကးသးမး နတက့ၤပှ့ၤတၢ်ထံတၢ်နိနီတမံၤ ပမ့ၢ်လဲၤဒီးပအီၣ်ဘၣ်တၢ်နီတမံၤ ဘၣ်လၢမငါ ဟီအီၣ် တၢ်ဘံၣ်ခါဟဲက့ၤတုၤလံ ဟီအီၣ် နီၢ်ဘံၣ်ခါ ကၠီပှၢ် မ့ၢ်လဲၤလၢအအိၣ်ဒံးကဲ လဲၤလၢအအိၣ်ဒံး ဘၣ်လီၤ တဲကနၣ် က့ၤလီၤနီၤ နဆ့ၣ်နီၤတၢ်ခၢၣ်သး စဲးကဲခံကိၢ်ကစၢ်ပၢ ဝဲပၢ်ကံ နပျီက့ၤဖိမး ပၢ်ယၤ တမ့ၢ်ဘၣ် နအီၣ်လုၢ်ကၠီၣ်မ့ၢ်ဧါမ့ၢ်ဂၤ ပၢ်လံနီၤ အဝဲ ယၤ ပၢ်ယၤ လၢဒၢးရၣ်ဒ်အခံမုၢ်ကိၢ် တၢ်အိၣ်ဖှိၣ်ကါဟဲက့ၤခါအံၤဒီး အလဲၤဆှၢဝဲလၢ ဘၣ်ဒံးပၢ် လၢစံယိၣ် စလၤ ပလဲၤတကါလီၤနီၤမး လဲၤတစဲးကဲ နမူကါယဲ လဲၤတစဲးကဲယဲ မ့ၢ်လဲၤစဲးကဲ ခုၣ်လီၤဝဲန့ၣ်နၤန့ၣ် ဆီဃါဟးအီၣ်တၢ်တဘၣ်ယၤန့ၣ် အအီၣ်မနုၤလဲၣ် အီၣ်စဲးကဲခံပူၤ ဆီသ့ၣ်ဟးအီၣ်တၢ် နကွၢ် မ့ၢ်တလဲၤအီၣ်လၢ စဲးကဲးခံပူၤဂီၢ်, မ့ၢ်တလဲၤသ့ၣ်လဲၤအီၣ်လၢစဲးကဲးခံ ကိၢ်ထံၣ်နီၤအံၤသ့မးနီၤ, နထံၣ်ဘၣ်ဘျီဘျီယၤ, ကဖူထီၣ်ဝဲသ့ၣ်, အတကဖူထီၣ်ယၤ, အဝဲတၢ်ခါန့ၣ်မး, အလၣ်သ့ၣ်နၤထုးညါဝဲက့ၤ, ဖျီဃီ ဖျီဃီ, အကံကိၢ်, ယလံချီဒိၣ်ဒၣ်အကံကိၢ်, တကံကိၢ်, တကိၢ်လၢၤဘၣ်နီၤ, က့ၤနီၤ စခဲခဲနီၤ, ပမ့ၢ်လဲၤနကတူၢ်လီၤပှၤတၢ်အီၣ်မနုၤလဲၣ်, ယက့ၤလံ. ယကလဲၤတခွဲညါ, ယမါတအဲၣ်ဘၣ်, ဘၣ်ဆၣ်ယတၢ်ကူၣ်ထီၣ်, ယကလဲၤခူသူၣ်, ယမ့ၢ်လဲၤတခွဲညါန့ၣ်, ယကလဲၤကူၣ်ဒီး,